လါအ့ဖြ့ၣ်ထီၣ် 6 သီ. ပှၤတတိၤဒီး တနံၤညါအံၤ အ့ဖြ့ၣ် 8 သီ, အ့ဖြ့ၣ် 7 သီန့ၣ်, အ့ဖြ့ၣ် 7 သီန့ၣ် ကစၢ်ယွၤပျဲယၤတၢ်ဘၣ်ဃးလၢ တၢ်ဒုးတၢ်ယၤ လၢ အ့ဖြ့ၣ် 7 သီန့ၣ် ကစၢ်ယွၤပျဲလၢတၢ်ဒုးတၢ်ယၤဘၣ်ဃးလၢယအိၣ်တပၤန့ၣ်, ပလဲၤထီၣ်ကတဲဒံးစှၤ, ပယီၤသ့ၣ်တဖၣ်န့ၣ် ပယီၤသ့ၣ်တဖၣ်န့ၣ် ဘၣ်ဒိဘၣ်ထံး, ပယီၤသ့ၣ်တဖၣ်န့ၣ် အလီၤဂာ် ပယီၤသ့ၣ်တဖၣ်န့ၣ် ခးတထူၣ်ဒၣ်ဒီးကျိဖးဒိၣ်လဲၤလိာ်, အဝဲပှၤလဲၤထီၣ်, ကစၢ်ယွၤပျဲလၢပှၤလဲၤထီၣ်ကတဲဒံးစှၤ, ဒီးဖဲန့ၣ်အဝဲဟဲဂီၤတုၤလၢ ယအိၣ် ပအိၣ်ကရၢၢ် ပရီဘၢၣ်ကျိၤအပူၤလၢ ရီဘၢၣ်ကျိၤတုၤလၢပှဲၤနံၤခိၣ်တပၤန့ၣ် အဝဲဒၣ်လၢ ပယီၤသ့ၣ်တဖၣ်န့ၣ် ဟဲနုာ်လီၤ, ဟဲနုာ်လီၤ, ပှၤကညီကဟဲနုာ်လီၤခးအီၤဖဲန့ၣ်, အဝဲဒၣ်လၢကစၢ်ယွၤပျဲယၤ, ဒီးခံထံၣ်တထံၣ်ဒီးကစၢ်ယွၤပျဲလၢ တၢ်သ့ၣ်တဖၣ်အံၤ အမၤတၢ်မ့ၢ်ပှၤတၢ်ကမုာ်ထီၣ်က့ၤ ကစၢ်ယွၤပျဲလၢ တၢ်သဘံၣ်ဘုၣ်တၢ်သအုးသပှီၤသ့ၣ်တဖၣ် မၤတၢ်မ့ၢ်ပှၤန့ၣ်ဝံၤန့ၣ်, ကစၢ်ယွၤပျဲလၢတၢ်သူၣ်ထီၣ်သ့တၢ်လီၢ်တၢ်ကျဲတၢ်ဝ့ၢ်သ့ၣ်တဖၣ်န့ၣ် အက့ၤသူၣ်ထီၣ်ပှီၤထီၣ်က့ၤဒီးတၢ်မုာ်ထီၣ်က့ၤ ကစၢ်ယွၤပျဲခံထံၣ် အဃိန့ၣ် မဟါကကစၢ်ယွၤပျဲလၢ ဖးပူၣ် ခီဖျိလၢယတဲလီၤ YouTube ပှၤတစဲဘၣ်အဃိန့ၣ်, ပှၤတစဲဘၣ်အဃိန့ၣ်ဒံးဧါ, ကဘီယူၤဟဲလီၤစုးတၢ်ဒီး ပှၤဘၣ်ဒိဘၣ်ထံး, ပှၤမ့ၢ်တအိၣ်လၢဟံၣ်ပူၤဘၣ်ဒီး ပှၤတဘၣ်ဒိဘၣ်ထံး, ခီဖျိလၢပှၤတနာ်အီၤကစၢ်ယွၤအကလုၢ်ကထါဘၣ်. တၢ်လၢကစၢ်ယွၤဟ့ၣ်ပှၤသ့ၣ်တဖၣ်န့ၣ် ဘၣ်မနုၤအဃိလဲၣ် ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် ခီဖျိလၢအဝဲသ့ၣ် တသ့ၣ်ညါကစၢ်ယွၤကလုၢ်ကထါဘၣ်, ဒီးတဖးကစၢ်ယွၤကလုၢ်ကထါဘၣ်, ဒီးပထံၣ်ဘၣ်လၢ လွံၢ်မိၤၡ့ အဆၢဒိၣ် 12 အဆၢဖိ 6 န့ၣ်, ယအဲၣ်ဒိးတဲဘၣ်ဃးဒီး ကစၢ်ယွၤကလုၢ်ကထါတကဲး လွံၢ်မိၤၡ့ အဆၢဒိၣ် 12 အဆၢဖိ 6 န့ၣ် တဲဝဲဒ်အံၤ, ဒီပုၢ်ဝဲၢ်သ့ၣ်, ဒီးသုကနၢ်ပၢၢ်တၢ်လၢကစၢ်ယွၤ အပာ်ပနီၣ်လီၤဝဲပှၤကညီတဂၤန့ၣ်မ့ၢ် ကစၢ်ယွၤဃုထၢပှၤတဂၤတဂၤတဒ်သိးဘၣ်. ဒီးလွံၢ်မိၤၡ့ အဆၢဒိၣ် 12 အဆၢဖိ 6 န့ၣ်, ဒီးစံးဝဲဒၣ် ကနၣ်ယကလုၢ်တက့ၢ် တဲဝဲ, ဝံမ့ၢ်အိၣ်လၢသုကျါတဂၤဒီး ယၤယွၤအံၤ ယကဘၣ်သ့ၣ်ညါအီၤလၢ ယဂ့ၢ်ယကျိၤ တၢ်ယၢၤလၢတၢ်ထံၣ်လၢညါ, ဒီးယကတိၤတၢ်ဒီးအီၤလၢတၢ်မံမီၢ်အပူၤလီၤ. ဝံမ့ၢ်အိၣ်လၢသုကျါတဂၤန့ၣ် ကစၢ်ယွၤကလုၢ်ကထါတဲဝဲ, ယကဟ့ၣ်ဒုးထံၣ်အီၤတၢ်ထံၣ်လၢညါ, ဒီးယကတိၤတၢ်ဒီးအီၤလၢတၢ်မံမီၢ်အပူၤလီၤ. အၤမ့ၣ်. အဝဲတၢ်လၢကစၢ်ယွၤ အပာ်လီၤပှၤညီ အဃုထၢပှၤညီ အဟဲဖှူ ကဲ, ပြောမယ်နော်. တၢ်ကဖးလၢ ဟဘးကူာ် အဆၢဒိၣ် 2 အဆၢဖိ 3 န့ၣ်, အဂ့ၢ်ဒ်အံၤ, တၢ်ထံၣ်လၢညါခီန့ၣ်အိၣ်ဝဲ, လၢညါခီန့ၣ်အိၣ်ဝဲ လၢတၢ်အဆၢကတီၢ်အဂီၢ်, ဒီးကတိၤတၢ်လၢတၢ်ကတၢၢ်, ဒီးတကတိၤကဘျံးကဘျၣ်ဘၣ်, မ့မ့ၢ်တုၤနံၤတုၤသီဘၣ်ဆၣ်ဒီးအိၣ်ခိးတက့ၢ်. အဂ့ၢ်ဒ်အံၤ, ကဟဲသပှၢ်ကတၢၢ်, ဒီးတတုၤနံၤတုၤသီဘၣ်. အၤမ့ၣ်. ဟဘးကူာ် အဆၢဒိၣ် 2 အဆၢဖိ 3 န့ၣ်, ပမ့ၢ် I mean, I had to talk about God showed me the vision in the April 7, 2024. Now, God showed me in the vision. Now if something happen, I prophesy. In Burma, in Burma, in Burma, let me show you. Here I talk about this. I saw vision, they gonna go destroy the Burmese soldier plane. God show me after he happy now, it's everything gone. Yeah. Everything burning. I stay in the United States. Yeah, they gonna, everything is burning. I talk about Pampo and Kadadi. The Karen soldier go to destroy the Burmese soldier, Burmese soldier plane. Everything is gone. Everything is burning. Everything is gone. God show me the 24. God show me the 2024. But how many months now? April, May, June, July, August, September, October, November, December, January. 9 months. After 9 months, it's gone. God show me. But Burma, but Burma will, this Burma country will good after this kind of problem, because now it's fire. Every day fighting, every day fighting. After God show me will be fine. Everything will be fine. Everything with people with the government will be the this fighting after they will be fine. The country will be good. God show me like that. Two things. Now it's come true. The airstrike, I talk about airstrike, don't stay in the house in Burma, the village, God show me. I saw the airstrike in the village. After I told the people, my people don't listen, they stay in the house. The Burmese soldier coming, destroy the airstrike. They die hundred and hundred. The house is broken all over. That's so crazy. All the time God show me the vision. I talk about 10 years now, it's many things I talk about. A prophesy is come true. That is all Jesus give me the vision. Okay, now my people, you don't believe. If you don't believe the man of God, you will be hurt because God, you will be, you know, if you don't believe that God speak, that's so danger. I don't want to, my people, if they don't believe, they believe Jesus, I don't know, they, because devil is putting the mindset is wrong. That's all I want to say. Thank you all over. May God bless you. Amen. Hallelujah.